နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ အဝဲဒၣ်ယထံၣ်တၢ်ကစီၣ်သန့ကွဲးလီၤဝဲဒၣ် breaking news တဘျုးခါညါ ဒီးယလဲၤဟံးန့ၢ်လၢ TNN World အဝဲကွဲးလီၤဝဲဒၣ်တၢ်ဂ့ၢ်ဖုၣ်ကိာ်ဖိ အခိၣ်တီတဲဝဲဒၣ်လၢ breaking อิหร่านประกาศปิดช่องแคบฮอร์มุซอีกรอบ หลังเพิ่งเปิดไม่นาน เหตุจากอิสราเอลละเมิดหยุดยิงโจมตีเลบานอน အဝဲန့ၣ်တၢ်ကစီၣ်အခိၣ်တီတဲဝဲဒၣ်လၢ Iran အဝဲပံးဝဲဒၣ် Hormuz ကဒီးလံ တဲဝဲ ဖဲအိးထီၣ်ဝဲဒၣ်န့ၣ်ပူၤကွံာ် မး အဝဲန့ၣ်နီၢ်နၢအုၣ်မးတလီၤမၢ်ဒံးဘၣ် အဝဲတဲဝဲဒၣ်လၢ ဘၣ်မနုၤလဲၣ်လၢဘၣ်ပံးဝဲဒၣ်န့ၣ် တဲဝဲဒၣ်လၢအံၣ်စရ့လးခးဝဲဒၣ် Lebanon တၢ်ဂ့ၢ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမုၢ်ကၢလီၤ ဖဲအဝဲဒၣ် 26 2026 ကွဲးဝဲဒၣ်ဆူမဲာ်ညါတဲဝဲဒၣ် Maersk အတၢ်ကစီၣ်သန့ လၢ Iran အကီၢ်ပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤလီၤ. အဝဲတဲဝဲဒၣ်လၢ Khatam al-Anbiya လၢအမ့ၢ်ဝဲဒၣ်ပှၤစိာ်တၢ်စုကဝဲၤတဒူၣ်လၢ Iran အကီၢ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် Hormuz အပီၣ်လဲၣ်တၢ်လီၢ်အံၤန့ၣ် ပကပံးဃာ်အီၤ ပတဟ့ၣ်ကဘီထံနီတဘ့ၣ် စံၣ်ထီၣ်စံၣ်လီၤဘၣ်. အဝဲတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ်လၢအံၣ်စရ့လးန့ၣ် လုၢ်သ့ၣ်ခါပတာ်ဝဲ တၢ်ပတုာ်တၢ်ခး MOU အတၢ်ဘျၢတဲဝဲဒၣ် တခါဒီးက့ၤ တဲဝဲဒၣ် အမဲရကၤသနာ်က့ တဲဝဲဒၣ် ไม่สามารถดำเนินการตามข้อตกลง ของข้อแรกของข้อตกลง တဲဝဲဒၣ်အမဲရကၤသနာ်က့ မၤပိာ်ထွဲဝဲဒၣ် MOU အတၢ်နဲၣ်လီၤတိခိၣ်တထံၣ်တန့ၢ်စ့ၢ်ကီးဘၣ်. တၢ်နဲၣ်လီၤတိခိၣ်တထံၣ်န့ၣ် တဲဝဲဒၣ်လၢ တၢ်ပတုာ်တၢ်ခးကဘၣ်ပတုာ်ဝဲဒၣ်လၢတၢ်လီၢ်ကိးတီၤဒဲး ကဘၣ်ပၣ်ဃုာ်စ့ၢ်ကီးဝဲဒၣ်ဒီး Lebanon န့ၣ်လီၤ. ခီဖျိလၢ Iran ဒီးအမဲရကၤဘၢၣ်စၢၤန့ၣ်ဒုး တၢ်ဒုးဒုးတအိၣ်ဘၣ်. ဘၣ်ဆၣ်သနာ်က့ဒီး လၢအမဲရကၤဒီး Hezbollah ဃီတၢ်ခးလိာ်သးဒံး အဃိန့ၣ် Iran ဃီအဝဲအဲၣ်ဘၣ် Hezbollah ဒီး အဃိန့ၣ် တဲဝဲဒၣ်လၢသးပံးကဒီး Hormuz တဘျီကဒီးလံ ကဘီထံသ့ၣ်တဖၣ်န့ၣ် တလိၣ်စံၣ်ထီၣ်စံၣ်လီၤဘၣ်န့ၣ်လီၤ. ဝံၤဘျီန့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ Khatam al-Anbiya အဝဲတဲဝဲဒၣ်တၢ်ပံးဝဲဒၣ် Hormuz အတၢ်လီၢ်အံၤအသီတဘျီအံၤန့ၣ် မ့ၢ်ဝဲဒၣ်တၢတပတီၢ် လၢပမၤကၣ်ဝဲဒၣ်တၢ်လၢပထံၣ်လၢ အမ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် MOU အတၢ်နဲၣ်လီၤသ့ၣ်တဖၣ်န့ၣ်လီၤ. အဝဲတၢတပတီၢ်လီၤနီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဘၣ်တဘၣ် ပတၢ်ဟူးတၢ်ဂဲၤန့ၣ် ကပိာ်ထွဲထီၣ်အခံ ဆူမဲာ်ညါကွ့ၢ်ကွ့ၢ် တဲဝဲဒၣ်လၢအံၣ်စရ့လးမ့ၢ်ခးဒံး Lebanon ဆူမဲာ်ညါရုၢ်ရုၢ်မး ပတၢ်ဟူးတၢ်ဂဲၤန့ၣ် ကအိၣ်ထီၣ်ဝဲဒၣ်ဆူမဲာ်ညါ တပတီၢ်ဘၣ်တပတီၢ်ကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. တၢ်ယကွၢ်လံ တၢ်အဝဲ အသၣ်တထီၣ်ဘၣ် ဒီး အ့ၣ်အါဆံးအါကိးကပၤဒဲးယါန့ၣ်ဒုး နလိၣ်တဲလၢၤဘၣ်နီၤ. OK ယါဒီး အဝဲန့ၣ် တၢ်ဂ့ၢ်တၢ်ကျိၤတခါအံၤ လၢ စူဒံဆါယုၣ် သနာ်က့ အဝဲ post လီၤဝဲဒၣ်စ့ၢ်ကီး post လီၤဝဲဒၣ်စ့ၢ်ကီး ဒီးယဆိကမိၣ်သးတကၠိဖိအဝဲက live လီၤ အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလီၤ. ဒီးဖဲအိးထီၣ်ဝဲဒၣ်ဖဲအပူၤကွံာ်န့ၣ် မ့ၢ်အိးထီၣ်ဝဲဒၣ်ဘၣ်ဆၣ်သနာ်က့ဒီး ယကွၢ်ကီးတၢ် တၢ်တအါတိၢ်တအါယၢ်ဘၣ်, ကဘီထံလၢကဘၣ်စံၣ်ထီၣ် ကဘီထံလၢကဟးထီၣ်သ့ၣ်တဖၣ်န့ၣ်ဒီး ကဘၣ်ဃ့အခွဲးလၢ Iran ဝံၤဘျီန့ၣ်ဒီး ကဘၣ်ဟ့ၣ်ဝဲဒၣ်ယိၤတဲဝဲ ค่าประกันภัย ဒ်သိးလၢ insurance လၢနစံၣ်ထီၣ်စံၣ်လီၤတၢ် ဘၣ်ယိၣ်အဂီၢ် နဘၣ်ဟ့ၣ်ကဒီးက့ၤ တဲဝဲဒၣ်. ဝံၤဘျီန့ၣ်ဒီး အဝဲကနဲၣ်လီၤနၤကျဲ နကဘၣ်လဲၤဖဲလဲၣ်ဖဲလဲၣ် တၢ်ဆၢကတီၢ်မတၤဒုလဲၣ်. ဒီးတၢ်အိၣ်ထဲ အဝဲတမ့ၢ် free ဘၣ်န့ၣ် တဲညီလိၤလိၤ အနီၢ်ကီၢ်တမ့ၢ်ပျၢ် free ဝဲခဲလၢာ်ဒီး ပကတဲတမံၤ အယပံးကဒီးဝဲဒၣ်ဒီးလံ. အဝဲလဲၤဂဲၤဝဲဒၣ်လၢအံၣ်စရ့လးဃီ တဲဝဲဒၣ်အံၣ်စရ့လးမ့ၢ်ပှၤလၢ တမၤပိာ်ထွဲ MOU အတၢ်အၢၣ်လီၤဘၣ်. အနီၢ်ကီၢ်အံၣ်စရ့လးဒ်တၢ်တဲဝဲဒၣ်လၢညါလံ တဲဝဲဒၣ်နသုမၤတၢ်အၢၣ်လီၤနသုမၤ သးဝဲသးတမၤဘၣ် တဘၣ်လၢသးဘၣ်. တမံၤဂ့ၤတလၢ်ဂ့ၤဒီး အဝဲဝံထီၣ်ထၢၣ်ကဒီးလၢ Iran ကနၣ်ကွၢ်မ့ၢ်ကမၤဒီးဝဲပိၢ်စၢ်ကလဲၣ်သ့ၣ်ညါဘၣ်. OK, အနီၢ်ကီၢ်န့ၣ်ဒုး တၢ်လၢ Iran ဃ့ဝဲဒၣ်န့ၣ် အန့ၢ်ဝဲဒၣ်လၢာ်လၢာ်ဆ့ဆ့လံ တဲညီလိၤလိၤ, န့ၢ်မးလၢာ်မးတကးဒံးဘၣ်, န့ၢ်ခိၣ်ခံန့ၢ်ကဒါက့ၤဝဲ အမ့ၢ်အဒီဒူၣ်ဒီထၢလံ အန့ၢ်မးဒီးအသးတမုာ်ဒံးဘၣ်. အခီကီလၢအမဲရကၤ တကပၤ မ့ၢ်အတၢ်ပာ်သူၣ်ပာ်သးကဟဲထီၣ်ကကလဲၣ်နီၤ ကီကွၢ်ကွၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ထဲအံၤလီၤ တၢ်ဘျုး.